အိၣ်ဆူၣ်အိၣ်ချ့ ခရုမုၢ်ပၢၢ် ယပှၤကလုာ်ကညီဖိကိးဒံနီၢ်ဂၤဒဲး, ပဝဲအံၤမ့ၢ်ဒၣ်ဖိသၣ်သုးက့ယဲၢ် တၢ်ဆၢဂ့ၤဘၣ်သုအဒိၣ်အါန့ၣ်လီၤ. ဒီးခဲကနံၣ်န့ၣ် ယအဲၣ်ဒိးဆဲးတဲကဒီး ထါထံကီၢ်န့ၣ်လီၤ. လၢအပူၤကွံာ်န့ၣ် ထါထံကီၢ်ယဟဲတဲဝဲဒၣ် 1 တုၤလၢ 78 ဆၢတဆၢဝံၤလံ. ဒီးခဲကနံၣ်န့ၣ် ယကဆဲးတဲဒုးနၢ်ဟူယမူသကိး လၢအဘၣ်ဃးဒီးထါထံကီၢ်ဝဲအံၤ 79 ဆၢတဆၢဒီးဆူမဲာ်ညါန့ၣ်လီၤ. ဒီးထါထံကီၢ်အဝဲအံၤန့ၣ် ဘၣ်တၢ်ကတဲာ်ကတီၤအီၤလၢသးပှၢ်စီၤမၠးဖီ သဝီညါဆါဂီၤ, ဒီးဘၣ်တၢ်သုးကျဲၤဒီးထုးထီၣ်က့ၤအီၤလၢ စီၤဖိဆံးဘံၣ်အ့ၣ် 1931 နံၣ်န့ၣ်လီၤ. ဒီးထါထံကီၢ်လၢယဟဲတဲအဝဲန့ၣ်မ့ၢ် တမ့ၢ်ထါလၢအမုၢ်နူမုၢ်နၤဘၣ်. ဘၣ်ဆၣ်ဒီးဒ်အမ့ၢ်ဝဲဒၣ် ပကညီကလုာ် ပအိၣ်ဒီးပတၢ်စံၣ်စိၤတဲစိၤ, ပအိၣ်ဒီးပလုၢ်လၢ်ထူသနူ လၢအမ့ၢ်ဝဲဒၣ်လုၢ်ဖိထါဖိအဝဲအံၤအဃိသတးဒီး ယဟဲတဲဒီးဒုးနၢ်ဟူယပှၤကလုာ်ကညီဖိလၢ အလီၤမုၢ်လီၤဖးလၢတၢ်လီၢ်အပူၤအတီၤ ဒ်သိးဒီးပကနၢ်ဟူဘၣ်က့ၤ ပမိၢ်ပၢ်ထံဖုလၢပျၢၤတဖၣ် အိၣ်ဒီးအတၢ်စံၣ်စိၤတဲစိၤ လၢအမ့ၢ်ဝဲဒၣ်လုၢ်ဖိထါဖိန့ၣ်လီၤ. ဒီးထါထံကီၢ် 79 ဆၢတဆၢလၢယကတဲအဝဲအံၤန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံကဟးဂီၤဟီၣ်ခိၣ်ဂဲၤ, ကီၢ်ကဟးဂီၤဟီၣ်ခိၣ်ဂဲၤ, မတၤပိာ်လီၤကဘၣ်လဲၣ်, မတၤတဲလီၤကဘၣ်လဲၣ်, ပိာ်လီၤတဲလီၤမ့ၢ်ဘၣ်ဝဲ, ကဆီဝါဘူးထီၣ်အမဲာ်. ထါထံကီၢ်အဆၢ 80 န့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံကဟးဂီၤယသူၣ်ဟံၣ်, ကီၢ်ကဟးဂီၤယသူၣ်ဟံၣ်, ထံကဟးဂီၤအနံၤအံၤ, ကီၢ်ကဟးဂီၤအနံၤအံၤ, တကံပှ့ၤမုၢ်နဲၣ်မုၢ်ဒံး, တၢ်ဃၣ်ပှ့ၤမုၢ်နဲၣ်မုၢ်ဒံး, ပှ့ၤပှ့ၤအုၣ်လီၤလၢကလံၤ, ယကမၤယီၤလဲၣ်တၢ်အံၤ. ဒီးထါထံကီၢ် 81 တဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. ထံလၢမိၢ်ပျဲအီၤမိၢ်ပျဲ, ကီၢ်လၢမိၢ်ပျဲအီၤမိၢ်ပျဲ, ထံလၢမိၢ်ပျဲဂုၢ်သ့ၣ်ဟဲ, ကီၢ်လၢမိၢ်ပျဲဂုၢ်သီဟဲ, ကွၢ်ထီၣ်ဆၣ်ဖိဆၣ်ဖိစွဲ, ယဃီၣ်ဖီလီၤအီၤစ့ၢ်လဲၣ်. ဒီးထါထံကီၢ် 82 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. ထံလၢဂုၢ်ပ့ၤလၢဂုၢ်ပ့ၤ, ကီၢ်လၢဂုၢ်ပ့ၤလၢဂုၢ်ပ့ၤ, ထံလၢဂုၢ်ပ့ၤယွၤဝ့ၤဝ့ၤ, ကီၢ်လၢဂုၢ်ပ့ၤယွၤဝ့ၤဝ့ၤ, သဲသးလၢပအီၣ်ကျိၤက့ၤ, သဘျုးဖီဖးအီၣ်ဒီးပြ့. ဒီးထါထံကီၢ် 83 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. ထံလၢလိၤဘိတကဝီၤ, ကီၢ်လၢလိၤဘိတကဝီၤ, မ့ၢ်ဆူၣ်တခီစၢ်တခီ, မ့ၢ်စၢ်တခီဆူၣ်တခီ, အဆူၣ်ဒီးအစၢ်နဲသီ, ထံလၢလိၤဘိကဟးဂီၤ. ဒီးထါထံကီၢ် 84 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်လီၤ. ထံကဟးဂီၤထံသံလဲၣ်, ကီၢ်ကဟးဂီၤကီၢ်သံလဲၣ်, ပှၤနီၢ်ဖှီၣ်သးတအဲၣ်ဝဲ, ပှၤနီၢ်ယာ်သးတအဲၣ်ဝဲ, ကိၣ်လိာ်ဒိၣ်လီၤကဲကဟဲ, ကီၢ်ဖိဒိၣ်လီၤကဲကဟဲ, ကသ့ၣ်ပီၢ်ကသ့ၣ်ကဟဲ, ကဆီပီၢ်ကဆီကဟဲ, တၢ်တကဟဲမဲာ်တဲးလဲး, အသးအ့ၣ်ထီလၢာ်ဒီးမဲာ်. ထါထံကီၢ် 85 ဆၢတဆၢန့ၣ် စံးဝဲဒၣ်ဒ်လီၤ. ထံကဟးဂီၤမ့ၢ်အအံၤ, ကီၢ်ကဟးဂီၤမ့ၢ်အအံၤ, ပှၤနီၢ်ဖှီၣ်သးတအဲၣ်ပျံၤ, ပှၤနီၢ်ယာ်သးတအဲၣ်ပျံၤ, ဘိးကၣ်နးသၢကဲးထိၣ်ရံၣ်, ကီၢ်လၢခီကဲထီၣ်က့ၤလံ. ထါထံကီၢ် 86 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံလၢမိၢ်အဲအကျိပျီ, ကီၢ်လၢမိၢ်အဲအကျိပျီ, မှံလဲၤဟးသီသံၣ်ခိၣ်ဒီး, ပှၢ်လဲၤဟးသီသံၣ်ခိၣ်ဒီး, ကွၢ်လီၤတၢ်ဆူပျံၤဆူပျီ, ကလံၤဟဲအူသတိၣ်ဖီ. ဒီးထါထံကီၢ် 87 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံလၢမိၢ်အဲအမံၤဟူ, ကီၢ်လၢမိၢ်အဲအမံၤဟူ, ထူက့ၤထူလဲၤဘၢၣ်ပီကူ, ယွၤက့ၤယွၤလဲၤဘၢၣ်ပီကူ, လဲၤထီၣ်ဘးသီသံၣ်ကဆူၣ်, ထံၣ်ဘၣ်က့ၤပာ်သံပာ်မူ. ထါထံကီၢ် 88 ဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံလၢမိၢ်အဲအမံၤသၣ်, ကီၢ်လၢမိၢ်အဲအမံၤသၣ်, ထူက့ၤထူလဲၤဃ့ၢ်လဲၤဟး, ယွၤက့ၤယွၤလဲၤဃ့ၢ်လဲၤဟး, လဲၤထီၣ်ဘးသီသံၣ်ခးလၢ်, သီၣ်ဂီၤပှ့ၤသယုၢ်ပသး. ထါထံကီၢ် 89 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံမုၢ်အိၣ်လၢချၢၣ်ကီၣ်ကး, ကီၢ်မုၢ်အိၣ်လၢချၢၣ်ကီၣ်ကး, ကိးထီၣ်ပုၢ်လဲၤထီၣ်ခံဂၤ, ကိးထီၣ်ဖီလဲၤထီၣ်ခံဂၤ, လဲၤလဲၤတုၤလၢချၢၣ်ကီၣ်ကး, ဆီလီၤဟံၣ်ပအိၣ်ခံဂၤ. ဒီးထါထံကီၢ်အဆၢ 90 န့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံမုၢ်အိၣ်လၢချၢၣ်စိကွီၤ, ကီၢ်မုၢ်အိၣ်လၢချၢၣ်စိကွီၤ, ကိးထီၣ်ပုၢ်လဲၤထီၣ်ကွၢ်ကီၢ်, ကိးထီၣ်ဖီလဲၤထီၣ်ကွၢ်ကီၢ်, လဲၤလဲၤတုၤလၢချၢၣ်စိကွီၤ, ဆီလီၤက့ၤပဟံၣ်ပဃီ. ဒီးထါထံကီၢ် 91 တဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံသယုၢ်လၢလံာ်အုဧၢ, ကီၢ်တညိလၢလံာ်အုဧၢ, ထိၣ်ဖိမ့ၢ်ပှ့ၤလံာ်ဖိယၢၢ်, လံာ်ဖိမ့ၢ်ပှ့ၤထိၣ်ဖိယၢၢ်, ပကွၢ်စၢ်တြိယၣ်စၢ်မၢ, တအဲၣ်စီၤသးဖှၣ်ဒီးဆၢ. ဒီးထါထံကီၢ် 92 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံဆၢကီၢ်ဆၢလၢမဲာ်ဘံ, ကီၢ်ဆၢထံဆၢလၢမဲာ်ဘံ, ထူဘိၣ်ထီၣ်စ့ဆီၣ်အဝံၤ, စ့ဘိၣ်ထီၣ်ထူဆီၣ်အဝံၤ, ထုးလီၤတကွဲၤလၢမဲာ်ဘံ, တၢ်ကးထုးတြီပှၤကီၢ်ယံၤ. ဒီးထါထံကီၢ် 93 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံလၢမိၢ်အဲလိာ်အကျိ, ကီၢ်လၢမိၢ်အဲလိာ်အကျိ, ယကလဲၤယလူၤဂာ်တိ, ယကက့ၤယလူၤဂာ်တိ, ထံကျိဒိၣ်မၢလူၤတဖျိ, ကွၢ်စိဃီၤသယုၢ်သညိ. ဒီးထါထံကီၢ် 94 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံဆၢကီၢ်ဆၢလၢမဲာ်သူ, ကီၢ်ဆၢထံဆၢလၢမဲာ်သူ, သူလ့ၤပှ့ၤထူမိၢ်ပှၢ်ယူၤ, ကီၢ်ဝ့ၤပှ့ၤစ့မိၢ်ပှၢ်ယူၤ, ဆးထီၣ်လၢမူကလံၤအူ, ထိၣ်မဲပၢ်ဟါမၢ်လီၤထူ. ထါထံကီၢ် 95 ဆၢတဆၢန့ၣ် ဒိလီၤဝဲဒီး စံးဝဲဒၣ်ဒ်န့ၣ်လီၤ. ထံလၢနၣ်ရံၣ်လၢနၣ်ရံၣ်, ကီၢ်လၢနၣ်ရံၣ်လၢနၣ်ရံၣ်, သ့ၣ်အိၣ်သ့ၣ်ကွဲးယုၢ်အမံၤ, ဝၣ်အိၣ်ဝၣ်ကွဲးယုၢ်အမံၤ, ကွဲးလီၤနီၢ်မံၤဒီးစီၤမံၤ, တဘၣ်ဖျီဘူးန့ၢ်လီၤလံ. ဒီးထါထံကီၢ် 96 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံကဟးဂီၤဒိးကးစဲၣ်, ကီၢ်ကဟးဂီၤဒိးကးစဲၣ်, ပှၤမ့ၢ်အိၣ်တဲလီၤစဲးစဲး, ဖီမ့ၢ်အိၣ်တဲလီၤစဲးစဲး, စီၤတမ့ၢ်ကီၤလၤဝါမဲ, ပှၤမၤတၢ်ကၤယၢၢ်တဖျဲး. ထါထံကီၢ် 97 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ကီၢ်တီအူလၢအမံၤဟူ, တီအူကီၢ်လၢအမံၤဟူ, ထံယွၤလီၤလၢလၢၢ်ကဆူၣ်, ထံယွၤလီၤလၢလ့ကဆူၣ်, မ့ၢ်တုၤလၢတလ့ၤထ့ကူၣ်, ကစၢၢ်ခိၣ်ဖျါပီၤလံၤလူၤ. ထါထံကီၢ် 98 ဆၢတဆၢန့ၣ် ဒိလီၤဝဲဒီးစံးဝဲဒၣ်ဒ်န့ၣ်လီၤ. ထံလၢတယ့ၤလၢတယ့ၤ, ကီၢ်လၢတယ့ၤလၢတယ့ၤ, ပမၤမုာ်ပအဲၣ်အချ့, ပမၤဝဲပအဲၣ်အချ့, နီၢ်ပှိၢ်ဒီးစီၤပှီၢ်မ့ၢ်သ့, မုၢ်ယံာ်မုၢ်ဟဲမီၢ်ထီၣ်က့ၤ. ဒီးထါထံကီၢ်လၢယစးထီၣ်တဲဝဲဒၣ်လၢ 79 ဒီး တုၤဝဲဒၣ်လၢ 98 အဝဲန့ၣ် ယကပာ်ပတုာ်ဒီးဖဲဖဲအံၤန့ၣ်လီၤ. ခီဖျိလၢ ယမ့ၢ်တဲယံာ်ယံာ်ဒီး ယဒီပုၢ်ဝဲၢ် ယမိၢ်ယပၢ် ယသရၣ်သမါလၢအဒိကနၣ်ဝဲ ယတၢ်တဲအဝဲန့ၣ် တၢ်ဆၢကတီၢ်တအိၣ်ဘၣ်အဃိသတးဒီး ယကတဲဒၣ်ဖဲအမံးနံး 10 ဘျဲၣ်ဘျဲၣ်န့ၣ်လီၤ. ဒီးယဒီပုၢ်ဝဲၢ် ယမိၢ်ယပၢ် ယသရၣ်သမါလၢ ဒိကနၣ် ထါထံကီၢ်လၢယတဲအဝဲမ့ၢ်မုာ်ဒီး ပကအိၣ်ခိးဒီးဒိကနၣ်ဒီး အသီတဘျီ ယကစးထီၣ်တဲကဒီးဝဲဒၣ် ထါထံကီၢ်လၢ 99 ဆၢဒီး အဆူမဲာ်ညါန့ၣ်လီၤ. ဒီးလၢယတၢ်တဲအဝဲအံၤန့ၣ် အမံးနံးအါတလၢလၢအဃိသတးဒီး ယကတဲဒၣ်ပှဲၤပှဲၤအံၤလီၤ. လၢခံဒီး ယကဟဲတဲဒီး ဒုးနၢ်ဟူ ယမူယသကိး ယပှၤကလုာ်ကညီဖိ အဒိၣ်အါ ယမိၢ်ယပၢ် ယသရၣ်သမါ ဒီးယခိၣ်ယနၢ်အသီတဘျီန့ၣ်လီၤ. မ်တၢ်တံၤတၢ်တီအကစၢ် ကဆိၣ်ဂ့ၤ ယပှၤကလုာ်ကညီဖိ ကိးဒံနီၢ်ဂၤဒဲးန့ၣ်တက့ၢ်.